ဟါလၢအဂ့ၤ ဟါလၢအဂ့ၤ တဘျီကဒီး ကမီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ပကလဲၤကွၢ်မ့ၢ် online တၢ်ကစီၣ်စဲးဖိနၤဧၢ, တၢ်ကစီၣ်ဘၣ်ဃးမ့ၢ် online စဲးဖိလၢ สำนักข่าวชายขอบနီၤ ထံဆၢကီၢ်ဆၢတၢ်ကစီၣ် Trust Border News ကွဲးလီၤဝဲဒၣ် တနံၤညါအံၤလီၤ. 11 သီအံၤလီၤ. ဒီးမ့မ့ၢ်လၢ ကတဲထံကီၢ်လၢအဖးထီညါနီၤ ယကမၤလၢဖုၣ်ဒီး တဲဝဲဒၣ် မ့ၢ် online မၤတၢ်တခါအံၤ ပှၤတရၢးတဘၣ်နီတဂၤဘၣ် တဲဝဲဒၣ်. မ့ၢ် online အတၢ်မၤတခါအံၤ ပှၤတယာ်တဘၣ်ဘၣ် တဲဝဲဒၣ်နီၤ. အဂ့ၢ်ဒ်လဲၣ် တဲဝဲဒၣ် အတၢ်ပာ်ထီၣ်ဝဲဒၣ် သုးခိၣ်ဖးဒိၣ် လၢကပၢသုးလၢအလီၢ်လၢမ့ၢ် online လီၢ်န့ၣ် ပှၤဆိကမိၣ်ဝဲဒၣ်လၢကပာ်ထီၣ်လၢ စိဝံ ဘၣ်ဆၣ်သနာ်က့ ပှၤလၢအပဲာ်ထံနီၤဖးတၢ်ကစီၣ်လၢကီၢ်ပယီၤလၢ အံၤရဝတံၤအတၢ်ကစီၣ်ဧါ ယိၤတၢ်ကစီၣ်ဧါ ဆိကမိၣ်ဝဲမ့ၢ် online မ့ၢ်စံၣ်လီၤလၢလီၢ်လၤဒီးကပာ်ထီၣ်ဝဲစိဝံ ဘၣ်မတၤဒ်လဲၣ် အဝဲမ့ၢ်ပှၤလၢအဖီလာ်တဂၤ ဒီးမ့ၢ်ဝဲသ့ဧါ တဲဝဲဒၣ်နီၤ. တပာ်ထီၣ်စိဝံဘၣ်တကးဒံးဘၣ်န့ၣ် အဝဲထုးထီၣ်ကွံာ်ဝဲဒၣ် စိဝံလၢအလီၢ်အလၤ ပှၤလၢအဖီလာ်တဂၤ ဒီးပာ်ထီၣ်ဝဲပှၤလၢအ ဘူးဘူးတံၢ်တံၢ်ဒီးအပိာ်အခံ, ဒီးမ့ၢ်ဝဲဒၣ်ပှၤမၤတၢ်ကစီၣ်လၢသုး ပယီၤမီၤစိရိၤအသုးအတၢ်ကစီၣ်တဂၤန့ၣ် တဲဝဲဒၣ်ထီၣ်ကဲက့ၤဝဲဒၣ်လၢအလီၢ်န့ၣ်လီၤ. အမံၤဝဲဒၣ်လၢသုးခိၣ် ယ့ဝံအူ, ယ့ဝံအူ စိဝံအလီၢ်န့ၣ် ပာ်ထီၣ်ကဒီးဝဲတဂၤက့ၤ, တမ့ၢ်လၢ စိဝံဘၣ်, ဒီးထုးထီၣ်က့ၤဝဲဒၣ် လၢလီၤဆီဆီတဂၤ အိၣ်ဒီးတၢ်ပဲာ်ထံနီၤဖးတစဲးဖိနီၤ. ဘၣ်မတၤဒ်လဲၣ် တဲဝဲဒၣ် သုးခိၣ်ယ့ဝံအူန့ၣ် နီၢ်ကီၢ်ယတမိၣ်သးတဲဂ့ၢ်ဘၣ်နီၤ, တၢ်မ့ၢ်တၢ်ဒီးကတဲပျးဝဲတစဲးဖိ, သုးခိၣ်ယ့ဝံအူန့ၣ် အဝဲ ဒုးဒုးဒဲဒဲလိာ်သးဒီးမ့ၢ် online မ့ၢ် online နာ်အီၤသးန့ၣ် ဒိၣ်ကတၢၢ် စးထီၣ်လၢ ဘိးဒးနံၣ် 2543 နီၤ ဖဲမ့ၢ် online ကဲဝဲဒၣ်သုးခိၣ်ကျၢၢ်အခါန့ၣ် အဃိသတးန့ၣ် အဝဲဒၣ် တၢ်လၢယ့ဝံအူန့ၣ် အဝဲဒိးန့ၢ်ဝဲလီၢ်လၤထီၣ်ဝဲဒၣ်ချ့သဒံး တဲဝဲဒၣ်နီၤ, ချ့နီၢ်ပှၤကၢ်ဃၢၤန့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤကၢ်ဃၢၤဒုး အိၣ်ဒီဒူၣ် ယတတဲညီလၢၤဘၣ်နီၤ, စိဝံအလီၢ်ဒီးပာ်ထီၣ်က့ၤဝဲတဂၤက့ၤ, ဘၣ်မတၤဒ်လဲၣ် ယ့ဝံအူတဂၤအံၤန့ၣ် မ့ၢ် online နာ်န့ၢ်အသးလီၤတံၢ်လီၤဆဲး မ့ၢ် အဃိန့ၣ် မ့ၢ် online ဆိကမိၣ်ဝဲဒၣ်လၢယမ့ၢ်ပာ်ထီၣ်ပှၤလၢအဘၣ်ရမံၤအိၣ်ဒ်သိးစိဝံ ပှၤလူၤအီၤ ပှၤအဲၣ်အီၤ သုးမုၢ်ဒိၣ်အဟံၣ်ဖိဃီဖိဒီး ပှၤသုးဖိသ့ၣ်တဖၣ်အဲၣ်အီၤဒိၣ်နီၢ်မ့ၢ်အဲၣ်ယၤဒံး, အဃိန့ၣ်တဂ့ၤဘၣ်. ယကပာ်ပှၤညီလၢယ control အီၤန့ၣ် ယနာ်န့ၢ်အီၤသ့တဂၤ လိာ်ညါတၢ်ခီ, ဒီးယၤမ့ၢ်ဂ့ၤ, ယၤမ့ၢ် online မ့ၢ်စံၣ်လီၤကွံာ်လၢသုးတၢ်စိတၢ်ကမီၤအလီၢ်လၤန့ၣ်, စိဝံဧၢ နဘၣ်စံၣ်လီၤယ့ၤ, ယမ့ၢ်ဟးထီၣ်နဘၣ်ဟးထီၣ်, ဘၣ်ဆၣ်သနာ်က့ မ့ၢ် online ကတီၤပာ်ဒၣ်ခီလီၢ်လၤ လၢထံရူၢ်ကီၢ်သဲးတကပၤ, လၢစိဝံအဂီၢ်ဒၣ်ခီ ဘၣ်ယိၣ်ဝဲဒၣ်လၢမ့ၢ်ပာ်ထီၣ်စိဝံန့ၣ် ခဲကီၢ် သုးတကီၢ်ကီၢ်သုး ပှၤသုးဖိအဲၣ်ဘၣ်စိဝံအါဒီး အဝဲကသ့ဘၣ်ဖုးမ့ၢ် online တၢ်စိတၢ်ကမီၤ, အဝဲဒၣ်န့ၣ်မ့ၢ်တၢ်ပဲာ်ထံနီၤဖး, အဃိသတးန့ၣ် မ့ၢ် online န့ၣ် ပာ်ပတုာ်ကွံာ်အမူဒါ စံၣ်လီၤကွံာ်လၢအလီၢ်အလၤန့ၣ် တမ့ၢ်လၢအကအိၣ်ဃိဒိဘၣ်, အဝဲကထီၣ်ကဲဝဲဒၣ် general, president, ประธานาธิบดี အတၢ်ကူၣ်ဝဲန့ၣ်, ဒီးကဘၣ်တၢ်ဃုထၢအီၤဖဲအဆိအချ့အံၤန့ၣ်လီၤ. စံးဝဲဒၣ်ဒ်န့ၣ်, ဒီးပှၤတဂၤလၢအပာ်ထီၣ်ဝဲဒၣ် လၢအလီၢ်မ့ၢ်ဂ့ၤ ယ့ဝံအူ တဂၤအံၤ ပာ်ထီၣ်ဝဲအလီၢ်မ့ၢ်ဂ့ၤဒီး ပာ်ထီၣ်သကြဲးဝဲဒၣ်အတံၤသကိးတဂၤ ယသးပ့ၤနီၣ်က့ၤမံၤဒီး တၢ်ထီတလၢယလူၤဖး တဘၣ်လၢၤဘၣ် ဖးဖဲတိၢ်န့ၢ်. အဃိသတးန့ၣ် ပှၤတဂၤအမံၤလၢယ့ဝံအူတဂၤအံၤန့ၣ် အဝဲဟ့ၣ်လီၤစ့ၢ်ကီးတၢ်ကလုၢ်လၢပှၤကခးသံဝဲကမျၢၢ်, အခီပညီအတၢ်မၤအဆူၣ်အကိၤသ့ၣ်တဖၣ် အတၢ်ဒူတၢ်ဃိၤဒီးတၢ်အၢတၢ်သီသ့ၣ်တဖၣ်န့ၣ် အဝဲပတီၢ်ထီၣ်ဘးဝဲဒၣ်လၢမင်းအောင်လှိုင် အမဲာ်အတၢ်ကွၢ်, ပှၤဝဲယမ့ၢ်သူအီၣ်ကဲ, ယ control အီၤန့ၣ် အကၠူယၤကနၣ်ယၤ, အပာ်ကဲယၤ တဒ်သိးစိဝံဘၣ်, စိဝံန့ၣ် အဝဲဒၣ်ပှၤသုးဖိအဲၣ်အီၤ ယဲဒၣ်ပှၤသုးဖိအဲၣ်ယၤစှၤနီၣ်မ့ၢ်အဲၣ်စိဝံဒ် အလဲၤသးဒ်န့ၣ်မ့ၢ်နီၤ. ဒီးတမံၤကဒီးန့ၣ် တဲဝဲဒၣ် ယေဝံၤအူန့ၣ် အတၢ်ဖီၣ်န့ၢ်ဝဲဒၣ်ပှၤကမျၢၢ်လၢထီဒါဝဲဒၣ် မင်းအောင်လှိုင် သ့ၣ်တဖၣ်န့ၣ်ဒီး ဟ့ၣ်ဝဲဒၣ်တၢ်ကမၣ် အခီပညီ သမံသမိးဝဲဒၣ်လၢဆူၣ်ဆူၣ်ကိၢ်ကိၢ် နးနးကျံၤကျံၤ မၤဒၢၣ်မၤလီဝဲနးနးကျံၤကျံၤ လၢဃုာ်ဒီးမုၣ်ဒီးမၢၤ, မၤဝဲလၢနကွၢ်တဘူၣ်နကွၢ်တကဲဘၣ် တဲဝဲဒၣ်နီၤ. ကွၢ်ဖဲကအဲၣ်ဒိးမၤဝဲဒၣ်န့ၣ် ဝံၤဒီးမၤသံဝဲဒၣ် အပှၤတၢ်အၢတၢ်သီတမီၢ်အံၤန့ၣ် အဝဲ မင်းအောင်လှိုင် ဒွးဝဲဒၣ်လၢဟိၣ်ပံၤ ပှၤတဂၤဒီး အၢတဲာ်ကီးလီၤ. တလီၤဆီတယၤဘၣ် ယီၢ်လီၤယခီၣ်လီၤဘုညီ ယကဃုထၢထီၣ်လၢ ပၢသုးလၢကီၢ်ပယီၤပူၤဒီတဘ့ၣ်ညါ, ပၢမီၤစိရိၤအသုး, အဝဲန့ၣ်မး ယပျဲ, ဒီးယနာ်န့ၢ်အီၤသ့စ့ၢ်ကီး, မ့မ့ၢ်အဝဲတဒူၣ်န့ၣ် စုတတုၤဒ်သိးတၢ်တဂၤဘၣ်, အသးတကိးဒ်သိးတၢ်တဂၤဘၣ်, အဲၣ်ဒိးစံးဝဲဒ်န့ၣ်, ပှၤအၢဒီးပှၤအၢလီၤ ဒီပုၢ်ဝဲၢ်သ့ၣ်ဧၢ, ယကတဲညီပှဲၤန့ၣ်လီၤ. အဃိသတးန့ၣ် မင်းအောင်လှိုင် အးလီၤဝဲဒၣ်သုးတၢ်စိတၢ်ကမီၤလၢ ယေဝံၤအူအစုပူၤ ဘၣ်မတၤဒ်လဲၣ် ကၠီၣ်တဲၣ်တဲဝဲ ပျီဖးကွၢ်, တကဲထီၣ်တၢ်လီၤပျံၤဘၣ်. ဘၣ်မနုၤလဲၣ် မင်းအောင်လှိုင် ပျံၤဝဲဒၣ်လၢပှၤကသ့စ့ၢ်ကီး အတၢ်စိတၢ်ကမီၤစ့ၢ်ကီး, ဖဲလၢအကထီၣ်ကဲဝဲဒၣ် president အခါ ဘၣ်ယိၣ်ဝဲဒ်န့ၣ်, အးလီၤတၢ်စိတၢ်ကမီၤလၢ သုးခိၣ်တဂၤအစုပူၤ ယပျဲတံနီတဂၤအစုပူၤန့ၣ်, အဝဲဒၣ်န့ၣ် ယနာ်န့ၢ်အီၤသ့လီၤ တၢ်မၤသးဒ်န့ၣ်, ယကတဲညီပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.